ကီၢ်ကၠီၣ်တဲၣ်ပဒိၣ် ဟ့ၣ်ခွဲးလၢမူခွါကဒဲကဒဲတၢ်ဖျီသးခွဲးယာ်ဒီး တၢ်ခွဲးတၢ်ယာ်တူၢ်တိၢ်ခွဲးယာ် လၢကီၢ်ကၠီၣ်တဲၣ် LGBTQ ပှၤအဲၣ်လိာ်သးတဖၣ် တၢ်တ့တၢ်ဖျီခွဲးဒီး တၢ်ခွဲးတၢ်ယာ်တူၢ်တိၢ်ထဲသိးအခွဲးယာ်တဖၣ် တယံာ်လၢၤဘၣ်န့ၣ် ကဒိးန့ၢ်ဘၣ်ဝဲန့ၣ်လီၤ. ထံဖိကီၢ်ဖိဒီးတၢ်ကူၣ်လဲၤမၤကၤတၢ်ဘျၢအဖီခိၣ် ဖဲလါနိၣ်ဝ့ဘၢၣ် 21 သီအနံၤန့ၣ် ပဒိၣ်အဲၣ်လီၤတူၢ်လိာ်ဝဲဝံၤအလီၢ်ခံ မူခွါကဒဲကဒဲ ပှၤလၢအဲၣ်လိာ်သးတဖၣ် ဖျီသးသ့ဝံၤ ဒ်ညီနုၢ် မူခွါတၢ်ဘၣ်ထွဲအသိး တၢ်ခွဲးတၢ်ယာ်တူၢ်တိၢ်ဒီး တၢ်ဒီသဒၢတဖၣ် ကဒိးန့ၢ်ဘၣ်ဝဲလီၤ. တၢ်ဘိးဘၣ်ဆီတလဲလၢ စံၣ်ညီၣ်ပီတ့ ကိတိာ်ဝဲၤကျိၤ တီၣ်ဖျါထီၣ်အံၤ မူခွါကဒဲကဒဲတၢ်ဖျီသးလၢဖိးသဲစး ကဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤအဂီၢ် ဂုာ်ကျဲးစၢးဝဲအဂ့ၢ်စ့ၢ်ကီး ပဒိၣ်ခံဂၤတဂၤ ပှၤတဲတၢ်ပၢ Karen Popron Klan တဲဝဲန့ၣ်လီၤ. ပှၤလၢအိၣ်ဆိးလၢ LGBTQ အတဝၢပူၤ ကသူၣ်ထီၣ်အဟံၣ်ဖိဃီဖိအဂီၢ်ဒီး ပှၤလၢကကဲထီၣ်မၤဝၤအဂီၢ် တၢ်ခွဲးတၢ်ယာ်တူၢ်တိၢ်ထဲသိးတဖၣ် ကဒိးန့ၢ်ဘၣ်ဝဲအဂီၢ် တၢ်ကဟ့ၣ်ဝဲအခွဲးန့ၣ်လီၤ. အပူၤကွံာ်တၢ်ဘျၢအပူၤ ဝၤမါ ဖုပှၢ်မူပှၢ် တၢ်ပာ်ပနီၣ်တဖၣ် တၢ်ပာ်တ့ၢ်ကွံာ်ဝံၤ တၢ်ကဆီတလဲအီၤဒ် ပှၤနီၢ်တဂၤ ပှၤလၢအဲၣ်လီၤဃာ်လၢကဖျီသး ပှၤလၢဖျီသးဝံၤတဖၣ်န့ၣ်လီၤ. အဃိ ပိာ်ခွါဖျီသးလၢပိာ်ခွါကသ့, ပိာ်မုၣ်စ့ၢ်ကီးဖျီသးလၢပိာ်မုၣ်ကသ့ တၢ်ခွဲးတၢ်ယာ်တဖၣ် ကဒိးန့ၢ်ဘၣ်ဝဲလီၤ. တၢ်ဘျၢလၢအဂၤတဖၣ် တၢ်ကဘိးဘၣ်အဂီၢ် ဃ့ထီၣ်ဃာ်ဝဲလၢ ထံကီၢ်ကီၢ်ကးအိၣ်ဝံၤလံန့ၣ်လီၤ.